ကစၢ်ယွၤအမံၤကဘၣ်တၢ်လၤကပီၤန့ၣ်တက့ၢ်. အပူၤကွံာ် ကဘၣ် 4 နံၣ် 5 နံၣ်ဧါနီၤ, ခဲနံၣ်အံၤ ယလဲၤထီၣ်ကၠိလၢ Vancouver, ယသ့ၣ်ညါယမၤတၢ် အိၣ်ဝဲဒၣ်သၢခါလွံၢ်ခါ, ယထီၣ်ကၠိတခါန့ၣ် ဖးကီညါကီၤလၤဝါကျိာ်, ယဘၣ်ထီၣ်ကၠိကီၤလၤဝါကျိာ်ဘၣ်ဖးလံာ်တခါ, ဝံၤဒီးယမၤတၢ်လၢ ပဒိၣ်အရူလၢတၢ်တိစၢၤမၤစၢၤပှၤဒ်သိးသ့ၣ်တဖၣ်, ဒီးဒ်တၢ်အိၣ်ဖှိၣ်သရၣ်တဂၤအသိး, ဒ်ဝၤတဂၤအသိး, ဒ်ပၢ်တဂၤအသိး, ဒီးဒ်ပှၤဟီၣ်ခိၣ်ဖိသ့ၣ်တဘျီဘျီပလီၤဘှံးလီၤတီၤမးနီၤ, ဒီးအိၣ်တနၤန့ၣ် ယဖးလံာ်တုၤလၢ 2 နၣ်ရံၣ် 3 နၣ်ရံၣ် တၢ်ဘှံးသး, ပှၤယမၤတပ့ၤလၢၤဘၣ်န့ၣ်, ယလီၤဘှံးလီၤဘှါလီၤပာ်လၢနီၢ်ခိလၢနီၢ်သးတၢ်ဆိကမိၣ်ဆိကမးဖဲန့ၣ်တၢ်ဒီး ဖိဟဲသီၣ်တဖျၢၣ်န့ၣ်, ဖိတဖျၢၣ်သီၣ်လၢမုၢ်ခံလၢမုၢ်နၤလၢပာ်ဖီမုၢ်တကွၢ်မုၢ်, ယဆိသးမံၤမတၤယလဲၤဖီၣ်ဒီး, ဘၣ်လၢသရၣ်ဒိၣ် Robert Kitto, အဝဲမ့ၢ်ဝဲဒၣ် ဘံစါအံကၠိသရၣ်လၢဘဲကျိး, ဒီးအဝဲကတိၤတၢ်ယၤတယံာ်ဘၣ်, ကအိၣ်ဒၣ်မံး 10, ဒီးအဝဲဒၣ်ဟ့ၣ်ဂံၢ်ဘါယၤတၢ်ကတိၤတဖျၢၣ်လၢယသးပဲာ်ထီၣ်တသ့ဘၣ်ဝဲတဲဒ်အံၤ, အဝဲကိးလၢဖိဝါ, တဲဝဲဒၣ်ဖိဝါဧၢ, လၢနတၢ်အိၣ်မူနတၢ်ဖံးတၢ်မၤပူၤန့ၣ် မ့ၢ်လီၤပျံၤလီၤတီၤထဲလဲၣ်ဘၣ်ဆၣ်သနာ်က့ဒီး, ပျဲကစၢ်ယွၤအကလုၢ်အကထါဒီးတၢ်သးပ့ၤနီၣ်ကစၢ်ယွၤစိာ်ခီနၤန့ၣ်တက့ၢ်. မ့ၢ်တၢ်ဂံၢ်တၢ်ဘါလီၤ. ပအိၣ်မူဘၣ်ခ့ခါဆၢကတီၢ်ခဲအံၤတၢ်ကွၢ်ဆၢၣ်မဲာ် ပအိၣ်ဘၣ်လၢတၢ်ဆါအဃၣ်ဖိတကလုာ်အံၤ, ဟဲဘၣ်ဒွံးဘၣ်ဒွါပှၤဒီးပဃ့တသ့ပဟးတသ့, ပဘၣ်ဆူးပဘၣ်ဆါ, ပလီၤဘှံးပလီၤတီၤ, တၢ်ဝဲန့ၣ်မဲာ်ညါပကွၢ်ဒီးလၢပထံလီၢ်ကီၢ်ပူၤ, ပပှၤကလုာ်သ့ၣ်တဖၣ်ဘၣ်ကီဘၣ်ခဲဘၣ်ဃ့ၢ်မှံဟးဖျိးဘၣ်သံဘၣ်ပှၢ်ဆူၣ်မဲာ်ကဲမဲာ်, ပကွၢ်န့ၣ်ပသးလီၤသဘှံးပသးလီၤသဘှါဒိၣ်မးလီၤ. လၢတၢ်ဂ့ၢ်ဒ်အံၤအဃိဒီး ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပတၢ်စိတၢ်ကမီၤအဂံၢ်ထံး, ဒီးဂံၢ်တၢ်ဘါဂံၢ်ထံးန့ၣ် ပဘၣ်က့ၤဆူကစၢ်ယွၤအအိၣ်န့ၣ်လီၤ. ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါသ့တၢ်သးခုသ့, အဃိဒီးအဝဲအံၤမ့ၢ်ဝဲဒၣ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အတၢ်ဂံၢ်တၢ်ဘါလီၤဆီ, အဝဲတနံၤညါအံၤမ့ၢ်တၢ်သးခုလၢထံၣ်ဘၣ်ဝဲဒၣ် ခရံာ်တၢ်အိၣ်ဖှိၣ် မ့ၢ်တၢ်အိၣ်ဖှိၣ်တဖုလၢကစၢ်ယ့ၣ်ၡူးခရံာ်အဲၣ်အီၤဒိၣ်မး, ကစၢ်ယ့ၣ်ၡူးခရံာ်ပှ့ၤက့ၤအီၤလၢသွံၣ်စီဆှံဒၣ်ဝဲ, အဝဲမ့ၢ်ဝဲဒၣ် Advent ကညီဘျၢထံခရံာ်ဖိတၢ်အိၣ်ဖှိၣ်, ကစၢ်ယွၤဃုထၢပာ်လီၤသု တမ့ၢ်သုဃုထၢကစၢ်ယွၤဘၣ်. ကစၢ်ယွၤဃုထၢပာ်လီၤသုလၢသုကလဲၤဒီးတၢ်ထီၣ်တၢ်သးဝံၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲမ့ၢ်တၢ်ကတိၤဆၢနုာ်တစဲးဖိ, ဒီးလၢကီၢ်ခဲနၣ်ကညီဘျၢထံတၢ်အိၣ်ဖှိၣ်သကိးတၢ်အိၣ်ဖှိၣ်ကဆှၢလီၤစ့ၢ်ကီးပတၢ်ဆၢဂ့ၤဆၢဝါ, မ်ယွၤတၢ်ဃူတၢ်မုာ်တၢ်ဃူတၢ်ဖိးကတိၤလၢ်ဘၣ်သု, မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ခံဂၤတခါန့ၣ် အပူၤကွံာ်တယံာ်ဒံးဘၣ် ယဖိမုၣ်သဒါန့ၣ် ပှၤနီၢ်ကထံၣ်ဘူးအီၤ, ပှၤန့ၣ်ဖးတၢ်ခိၣ်, ပှၤနီၢ်ဖံးဖိသ့ကစၢ်ရီ, ယတဲအီၤပၢ်, ယတဲဖိမုၣ်ပပၢ်ကလဲၤဘါယသရိာ်လီၤ, ခဲပလဲၤဘါယၤဂၤ 10 လီၤန့ၣ်, အဃိဒီးယကဆိၣ်ဂ့ၤနၤ ယတဲအီၤ, ပာ်လီၤခိၣ်သးဂ့ၤ, ပာ်လီၤခိၣ်သးဂ့ၤလၢယဆိၣ်ဂ့ၤအီၤ, ယတဲယကလဲၤလီၤ အတဲန့ၣ်လဲၤတသ့ဒံးဘၣ် ယကဘၣ်ဆိၣ်ဂ့ၤနၤ ယတဲဝဲဒၣ် ဒီးအဝဲပာ်ဒီးစုလၢယခိၣ်သးဃံလိာ်ဒီးဆိၣ်ဂ့ၤယၤန့ၣ် တဲကစၢ်ယွၤဧၢ အမၤလၢကီၢ်လီၤဝါကျိာ်, ကစၢ်ယွၤဧၢ ဆိၣ်ဂ့ၤပၢ်ပၢ် ကဟီသရၣ်ဘၣ်ဂ့ၤဘၣ်ဘၣ်, လၢခံတဖျၢၣ်အဝဲဖိသၣ်ဘၣ်ထုကဖၣ်, ကစၢ်ယွၤဧၢ မၤစၢၤယပၢ်ပၢ်တဂၤအံၤန့ၣ်, ဒ်သိးကဟီသရၣ်သုတထီတဂ့ၤ တဲဝဲဒၣ်, ဆ့ၣ်နီၤတကဲအါဘၣ် တဲဝဲဒၣ်, အဝဲယဖိမုၣ်ခဲန့ၣ်အိၣ်ဝဲဒၣ် 7 နံၣ် 8 နံၣ်ဖိမ့ၢ်နီၤ, အဃိဒီး တနံၤညါအံၤတၢ်ဂ့ၢ်ခိၣ်သ့ၣ်န့ၣ်လၢပတၢ်အိၣ်ဖှိၣ်သရၣ်မုၣ်ဟ့ၣ်ယၤန့ၣ်, နမ့ၢ်ဘၣ်သိၣ်လိအီၤတနံၤမုၢ်န့ၣ်တလၢာ်ဘၣ်. အဃိဒီး အဝဲတမ့ၢ်တၢ်သိၣ်လိဘၣ်, ဒီးတမ့ၢ်တၢ်ကစီၣ်အိၣ်ဒၣ်ဖဲတၢ်ဘၢၣ်စၢၤတစဲးဖိမ့ၢ်နီၤ တနံၤညါအံၤ, လၢတၢ်ကစီၣ်တၢ်သိၣ်လိလီၤဆီတစဲးဖိ, အဃိဒီးတနံၤညါအံၤ ပအဲၣ်ဒိးဟ့ၣ်ဂံၢ်ဘါသကိးပသးလၢဘၣ်ဃးဒီးတၢ်ဟ့ၣ်တိၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. မုၢ်မဆါတနံၤညါအံၤ တၢ်အိၣ်မူတၢ်ဟဲကွၢ်ဆၢၣ်မဲာ်ဟဲတုၤအိၣ်ပှၤ, အဃိဒီး ထီဘိထီဘိန့ၣ် တၢ်အိၣ်ဖှိၣ်ဖိနီၢ်နီၢ် ဟ့ၣ်ဂံၢ်ဘါသကိးပသး ပဘၣ်စံးဘျုးကစၢ်ယွၤ လၢပှၤဟဲဃ့ပှၤတၢ်မၤစၢၤ, ဒီးပတမ့ၢ်ပှၤသ့ၣ်တဖၣ်လၢဃ့ပှၤတၢ်မၤစၢၤဘၣ်အဃိန့ၣ်လီၤ. အဃိဒီးအဝဲန့ၣ်မ့ၢ်ဒၣ်တၢ်ကတိၤဆၢနုာ်လၢဘၣ်ထွဲဘၣ်ဃးဒီးပတၢ်ဟ့ၣ်တိၢ်မၤဘူၣ်မၤတီၢ်သ့ၣ်တဖၣ်လီၤ. တနံၤညါအံၤ အဲၣ်ဒိးတဲသကိးတစဲးဖိ မ့ၢ်ဒၣ်တၢ်ဟ့ၣ်ဂံၢ်ဘါဒီးဘၣ်သ့ၣ်သုနၢ်ပၢၢ်တ့ၢ်လၢအီၤလံ, ဒီးကမ့ၢ်တၢ်ဒုးသ့ၣ်တၢ်လီၤ, တမ့ၢ်တၢ်အသီဘၣ်, အိၣ်ဒၣ်လံာ်စီဆှံအပူၤလီၤ. အိၣ်တၢ်ဆံဆဲၣ်ပူတပူန့ၣ် ပကဆိကမိၣ်သကိးတစဲးဖိ တၢ်လၢတၢ်ဆံဆဲၣ်ပူတပူန့ၣ် လံာ်စီဆှံပူၤဟဲအိၣ်ဖျဲၣ်ဒီးဆိကတၢၢ်, ဟဲအိၣ်ဖျါဒီးဆိကတၢၢ်န့ၣ် မ့ၢ်ဝဲဒၣ်ဖဲ 1 မိၤၡ့ 15 အဆၢဖိ 20, အဝဲအံၤကစၢ်ယွၤတမၢလိာ်ပှၤနီတဂၤဘၣ်. စီၤအၤဘြၤဟၣ်ဒၣ်ဝဲ, စီၤအၤဘြၤဟၣ်ဒၣ်ဝဲန့ၣ် အဝဲဟဲက့ၤကဒါက့ၤလၢအကျီကွံာ်ဝဲဒၣ် ကဒါလၢအမ့ၢ်, ဒီးစီၤပၤအဂၤတဖၣ်, ဒီးအသိၣ်မှံၤဂၤသ့ၣ်တဖၣ် ကဟဲက့ၤတုၤအဆၢကတီၢ်န့ၣ်, အဝဲန့ၣ် စီၤပၤကိးလၢမၤလကံစဒ့း ဟဲစိာ်ဒုးအီၤလၢစပံးထံဒီးဆိၣ်ဂ့ၤစီၤအၤဘြၤဟၣ်, ဒီးဖဲန့ၣ်အဆၢကတီၢ်န့ၣ် အဝဲဟ့ၣ်ဝဲဒၣ်တၢ်စဲးပူတပူန့ၣ်လီၤ. စီၤအၤဘြၤဟၣ်နီၤ အဆိကတၢၢ်, ဒီးတၢ်ခံဂၤတခါအိၣ်ဖျဲၣ်, တၢ်စဲးပူဟဲဖျါခံဂၤတခါန့ၣ်မ့ၢ်ဒၣ်ဖဲ 1 မိၤၡ့ 28 အဆၢဖိ 20 တုၤလၢ 22 စီၤယၤကိာ်နၤဧၢ, အဝဲန့ၣ် အဝဲမ့ၢ်ဒၣ်စီၤယၤကိာ်အတၢ်အၢၣ်လီၤအီလီၤတၢ်ဒီးကစၢ်ယွၤလီၤ. ဒီးစံးဝဲဒၣ် ယွၤမ့ၢ်အိၣ်ဒီးယၤဒီးမ့ၢ်အုၣ်က့ၤကွၢ်က့ၤယၤလၢ ကျဲလၢ ယကျဲပူၤလၢယပိာ်အံၤဒီး မ့ၢ်ဟ့ၣ်လီၤယၤလၢကိၣ်လၢယကအီၣ် ဒီးတၢ်ကူတၢ်သိးလၢယကကူယကသိး, ဒီးယကဟဲက့ၤကဒါက့ၤမုာ်မုာ် တုၤလၢ ယပၢ်ဟံၣ်ပူၤဒီး ယွၤကကဲထီၣ်ယကစၢ်လီၤ. ဒီးလၢၢ်တဖျၢၣ်လၢယပာ်ဆၢထၢၣ်လၢ ထးထူၣ်အံၤ ကကဲထီၣ်ယွၤအဟံၣ်ဒီးကယဲၢ်တၢ်လၢနဟ့ၣ်လီၤယၤတမံၤလၢအမံၤကဟ့ၣ်နၤ လၢတၢ်စဲးပူတပူလီၤ. အဝဲပှၤဒီဖုလံၤန့ၣ် စီၤအၤဘြၤဟၣ်အဖိခွါစီၤအံၤစဲး, စီၤအံၤစဲးအဖိခွါ စီၤယၤကိာ်, မ့ၢ် ပဖိသၣ်ပှၤမၢပရူးဒ်န့ၣ်, ပှၤဒီဖုလံၤခံဂၤအံၤန့ၣ် ကစၢ်ယွၤတတဲအီၤ ကစၢ်ယွၤတဃ့အီၤတၢ်စဲးပူတပူဘၣ်. နာ်သက့ဒီးအကစၢ်သးတူၢ်ပၢၢ်ထီၣ်ဒၣ်ဝဲန့ၣ်လီၤ. ဆူမဲာ်ညါတခါအံၤန့ၣ် ခီဖျိစီၤမိၤၡ့ တၢ်သိၣ်တၢ်သီနုာ်လီၤ. 1 မိၤၡ့ 27:30 လၢ 32 ပူၤန့ၣ် အဝဲန့ၣ်ဟီန့ၣ် ပကတဲတ့ၢ်မးလၢတၢ်သိၣ်တၢ်ဘျၢသ့ၣ်တဖၣ်နုာ်လီၤဝဲဒၣ် ခီဖျိစီၤမိၤၡ့ ကစၢ်ယွၤဟ့ၣ်လီၤတၢ်သိၣ်တၢ်သီ လၢတၢ်ကပာ်တၢ်စဲးအပူၤလီၤ. 1 မိၤၡ့ 27 အဆၢဖိ 30, ဟီၣ်ခိၣ်အတၢ်ချံမ့ၢ်ဂ့ၤ, သ့ၣ်အတၢ်မ့ၢ် ကယဲၢ်တၢ်ဘၣ်ဃးဒီးဟီၣ်ခိၣ်စံယဲၢ်ပူတပူန့ၣ် မ့ၢ်ယွၤအတၢ်မ့ၢ်တၢ်စီဆှံလၢယွၤအဂီၢ်လီၤ. တၢ်သူတၢ်သးမနီၤ, တၢ်တဲတမံၤခံဂၤတခါန့ၣ် 1 မိၤၡ့ 27 အဆၢဖိ 32 ဃ့ဝံသးစူၤဘၣ်လီၤ. ခီဖျိယတမၤဘၣ်လၢ slide show ဘၣ်သးဒီး တမ့ၢ်လၢသုတအိၣ်ကန့ၢ်ခဲလၢာ်ခဲဆ့ဘၣ်ဆၣ်န့ၣ် ယကဖးပျးသုနီၤ. ကယဲၢ်ဂီၤဖံးဆံဆဲၣ်ဒုတဒုမ့ၢ်ဂ့ၤ, သိမဲာ်တဲးလဲးဆံဆဲၣ်ဒုတဒုမ့ၢ်ဂ့ၤ, ဖဲဒၣ်တၢ်လၢအခီဂာ်တၢ်လၢနီၣ်ထိးဘီဖီလာ်ခဲလၢာ်ဆံဆဲၣ်ဒုတဒု ကကဲထီၣ်တၢ်စီဆှံလၢယွၤအဂီၢ်လီၤ. အဝဲအံၤတၢ်လီၤဆီတခါလၢတၢ်ဃုထၢတၢ်စဲးပူတပူမနီၤ. အခီပညီဆူလၢညါအဆၢကတီၢ်န့ၣ် နသိအဒု 100 မနီၤ, ပတဲတ့ၢ်ဘၣ်ပဖိဒိၣ်ခွါစီၤပၤ အသိဒု 100 န့ၣ် အဝဲတၢ်ပျဲဟးထီၣ်နၤဧၢ, တၢ်မၤဒီးအကရၢၢ်ဖးလဲၢ်ကၠံတဘ့ၣ်ဘၣ်န့ၣ် တၢ်ပျဲဟးထီၣ်တပူၤလီၤန့ၣ် ဟးထီၣ်လီၤ တဒု တၢ ခံ သၢ လွံၢ် ယဲၢ်, မ့ၢ်တုၤနီၣ်ဂံၢ် 10 န့ၣ် ပှၤတီၢ်လီၤဝဲထး, တၢ်ဒ်န့ၣ်လၢကစၢ်ယွၤတၢ်ဝဲန့ၣ် တဘၣ်အံၤကစၢ်ယွၤ, မ့ၢ်ဘၣ်လၢဘီၣ်ကစၢ်ယွၤ မ့ၢ်ဘၣ်လၢဃဲၤကစၢ်ယွၤတၢ်လီၤ. အခီပညီပှၤတီၢ်ဝဲဒၣ် ပုံစံ န့ၣ် တဆီဝဲတဆီ တဆီတဆီ, အဝဲတၢ်ဒိဖိတဲာ်ဖိ ဒီးတၢ်သိၣ်လိသီလံာ်စီဆှံအလီၢ်လံတကတြူၢ်ပူၤဖျါအံၤန့ၣ်, ကဲတၢ်ဂ့ၢ်သၢတံၢ်တံၢ်အီၤန့ၣ် လၢလံာ်စီဆှံအလီၢ်လံၤအပူၤန့ၣ် ပကတဲအီၤထဲန့ၣ်လီၤမး, ပတဲအီၤခဲလၢာ်ခဲဆ့လၢပတၢ်ဆၢကတီၢ်တအိၣ်ဘၣ်. တၢ်သၢခါတခါန့ၣ် တၢ်သံကွၢ်အိၣ်ထီၣ်ဝဲဒၣ် တၢ်စံးအဖိတပူန့ၣ် ပပာ်အီၤဝံၤလံ, တၢ်အါထီၣ်အတၢ်သးဆိ ဆၣ်ဖိကီၢ်ဖိသ့ၣ်တဖၣ်မ့ၢ်ဂ့ၤ ကျိၣ်စ့သ့ၣ်တဖၣ်မ့ၢ်ဂ့ၤန့ၣ် ပပာ်အီၤဝံၤလံ. ပကဘၣ်ဟ့ၣ်ဆူမတၤအိၣ်လဲၣ်န့ၣ် တၢ်သံကွၢ်ဟဲအိၣ်ထီၣ်ဝဲဒၣ် လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်, လံာ်စီဆှံအလီၢ်လံၤတကတြူၢ်အပူၤန့ၣ် ဟဲဖျါထီၣ်တၢတခါန့ၣ် တၢ်ဆံဆဲၣ်ပူတၢတကလုာ် တၢ်ပာ်တၢ်ဆံဆဲၣ်ပူလၢပှၤလ့ၤဝံဖိသ့ၣ်တဖၣ်အဂီၢ်, 2 မိၤၡ့ 18:21 န့ၣ် တၢ်ဆံဆဲၣ်ပူတပူလၢပှၤအံၣ်စရ့လးဖိအပူၤန့ၣ် ဘၣ်ဟ့ၣ်အီၤဆူပှၤလ့ၤဝံဖိ ခီဖျိအဝဲသ့ၣ်တဖၣ်မၤတၢ်အိၣ်ဖှိၣ်အဒဲ, အဝဲန့ၣ်ပနၢ်ပၢၢ်အီၤလီၤ. ခီဖျိအဝဲသ့ၣ်တဖၣ်မၤယွၤတၢ်ဖံးတၢ်မၤ မၤတၢ်အိၣ်ဖှိၣ်တၢ်ဖံးတၢ်မၤအဃိ ဒီးတၢ်ဟ့ၣ်တၢ်ဆံဆဲၣ်ပူတပူ, ဒီးခးတရံးအီၤန့ၣ် ဆံဆဲၣ်ပူတပူလၢပှၤလ့ၤဝံဖိသ့ၣ်တဖၣ်ဒိၣ်န့ၢ်ဘၣ်ဝဲန့ၣ် အဝဲသ့ၣ်တဖၣ်ကဘၣ်က့ၤပာ်ဒီးဝဲဒီး အတဆံ, ပူတဆံကဒီး, အဒိပတဲတၢ်ဒိခဲအံၤ ပသရၣ်ပတၢ်အိၣ်ဖှိၣ်သရၣ်မုၣ်, သုမ့ၢ်ဟ့ၣ်တၢ်ဆံဆဲၣ်ပူ, တၢ်ဆံဆဲၣ်ပူန့ၣ် အဝဲဘၣ်ပာ်ဆံဆဲၣ်ပူတပူယံၤ, ပကတဲတၢ်ဒိမးနီၤ, အဝဲခီမ့ၢ်လံာ်စီဆှံအလီၢ်လံၤတကတြူၢ်လၢပှၤလ့ၤဝံဖိသ့ၣ်တဖၣ်, အဝဲန့ၣ်တၢ်တၢတကလုာ်, တၢ်ဆံဆဲၣ်ပူခံကလုာ်တကလုာ်အီၤန့ၣ် အိၣ်ဖျါထီၣ်ဖဲ 5 မိၤၡ့ 14:22 တုၤလၢ 23 အဝဲန့ၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် တၢ်မၤလိာ်လၢတၢ်ချံတၢ်သၣ်လၢဟီၣ်ခိၣ်လီၤတန့ၢ်ဘၣ်န့ၣ် ကဘၣ်နီၤဖးတၢ်ဆံဆဲၣ်ပူလီၤတံၢ်လီၤဆဲးတဲဝဲဒၣ်, တမ့ၢ်နီၤဖးကြီဘၣ်နီၤ, နဘၣ်နီၤဖးလီၤတံၢ်လီၤဆဲးတဲဝဲဒၣ်, အအံၤန့ၣ် ဘၣ်မၤဝဲဒၣ်တနံၣ်တဘျီ တၢ်ဆံဆဲၣ်ပူဖဲန့ၣ် တမ့ၢ်လၢပှၤဂၤအဂီၢ်ဘၣ်, တမ့ၢ်လၢပှၤလ့ၤဝံဖိသ့ၣ်တဖၣ်အဂီၢ်ဘၣ်, မ့ၢ်လၢအဝဲသ့ၣ်တဖၣ်ကစၢ်ဒၣ်ဝဲအဂီၢ်, ဒီးတၢ်ဆံဆဲၣ်ပူတပူလၢအဝဲသ့ၣ်တဖၣ်ပာ်ဝဲန့ၣ် ကဘၣ်အီၣ်သကိးအီသကိးတၢ်လၢကစၢ်ယွၤအမဲာ်ညါ ဖဲတၢ်လၢကစၢ်ယွၤတၢ်မနုၤအဖီခိၣ်အသိး, ဒီးအဝဲတၢ်ဆံဆဲၣ်ပူအသီတဆံဆဲၣ်ပူအီၤန့ၣ် လၢခီမီလၢပှၤဂီၢ်မုၢ်သ့ၣ်တဖၣ်အဂီၢ်, ဒုးနၢ်ပၢၢ်ပှၤလၢကစၢ်ယွၤတဂၤအံၤန့ၣ် မ့ၢ်ကစၢ်ယွၤလၢအဲၣ်ဒိးဝဲဒၣ်တၢ်ရ့လိာ်မုာ်လိာ်နၤ ဒီးယဲခဲအံၤ လၢညါပဘါယွၤန့ၣ် ပအီၣ်သကိးယွၤန့ၣ် ပတပာ်လုၢ်ပာ်ပှ့ၤဘၣ် ခဲအံၤပတအီၣ်ဘၣ်သကိးတၢ်အိၣ်တနံၣ်ဘျဲၣ်ခံနံၣ်ဂၤ, တဘျီဘျီပသ့ၣ်နီၣ်ယံာ်မးနီၤ, အဃိဒီးပာ်ဖျါလၢဖဲတခါအဖီခိၣ်န့ၣ် ခီမ့ၢ်ကစၢ်ယွၤန့ၣ် အဲၣ်ဒိးလၢအပှၤဂီၢ်မုၢ်သ့ၣ်တဖၣ်န့ၣ် သူၣ်ခုသးခုသကိး ရ့လိာ်မုာ်လိာ်သကိး အီၣ်သကိးအီသကိးတၢ်လၢကစၢ်ယွၤခီၣ်ထံးမဲာ်ညါန့ၣ်လီၤ. တမ့ၢ်သူၣ်ခုသးခုဒ်သိးပှၤအံၤတဃၣ်ဖိသ့ၣ်တဖၣ်တၢ်သူၣ်ခုသးခုဘၣ်. တမ့ၢ်ဒ်သိးတၢ်အီၣ်သကိးအီသကိးဒ်သိးပှၤအံၤတဃၣ်ဖိသ့ၣ်တဖၣ်တၢ်အီၣ်သကိးအီသကိးဘၣ်. လၢကစၢ်ယွၤခီၣ်ထံးမဲာ်ညါန့ၣ်လီၤ. ဒီးတၢ်စံးတၢ်ဖိသၢမံၤတမံၤအံၤန့ၣ် လၢလံာ်စီဆှံလီၢ်လံၤပူၤန့ၣ် တၢ်စံးတၢ်ဖိသၢမံၤတကလုာ်န့ၣ် ဟ့ၣ်ဝဲဒၣ်ဆူပှၤဖှီၣ်ဖိယာ်ဖိသ့ၣ်တဖၣ်အအိၣ် အဝဲန့ၣ်ဖဲ ယဲၢ်မိၤၡ့ 14:28 လၢ 29 န့ၣ်ဖျါဝဲဒၣ်. ပထံၣ်ဘၣ်တၢ်စံးတၢ်ဖိတပူတကလုာ်အံၤန့ၣ် ဘၣ်တၢ်မၤသၢနံၣ်တဘျီနီၤ. တမ့ၢ်တနံၣ်တဘျီဘၣ်နီၤ. ဘၣ်တၢ်မၤသၢနံၣ်တဘျီ, ဒီးပှၤအံၣ်စရ့လးဖိဘၣ်ဟဲစိာ်တၢ်စံးတၢ်ဖိ တၢ်အါထီၣ်စံးတၢ်ဖိတပူဒီးပာ်ဖှိၣ်လၢပဲတြီတဖၣ်န့ၣ်လီၤ. တၢ်စံးတၢ်ဖိတပူအံၤန့ၣ် မ့ၢ်ဝဲလၢပှၤလ့ၤဝံဖိအဂီၢ် ပာ်လံနီၤ. ဝံၤလီၤဒီးပာ်ဒီးလၢပှၤခီဘီမုၢ်ဖိ, ပှၤမုၣ်ကမဲဖိဃဲ လၢအအိၣ်လၢအံၣ်စရ့လး ပဲတြီပူၤ ကဟဲဒ်သိးကအီၣ်ဘျဲအီၣ်ဘျဲအီၤန့ၣ်လီၤ. အဃိဒီးခဲလၢာ်ခဲဆ့အိၣ်ဝဲခါလဲၣ်, တၢ်စံးတၢ်ဖိန့ၣ် ပမ့ၢ်ပာ်သူၣ်ပာ်သးဒီးဝဲဒၣ်သၢခါမ့ၢ်နီၤ. အဃိဒီး တၢ်စံးတၢ်ဖိလၢပှၤလ့ၤဝံဖိအဂီၢ်န့ၣ် တနံၣ်တဘျီတခါ, ခံခါတခါန့ၣ် ပှၤဂီၢ်မုၢ် ကဘၣ်ပာ်လၢကစၢ်အဂီၢ်န့ၣ် တနံၣ်တဘျီတခါ, ဒီးလၢကန့ၣ်သၢနံၣ်တဘျီတခါ, တၢ်သၢခါအံၤန့ၣ် မ့ၢ်က့ၤပာ်ဖှိၣ်ဂီၢ် တၢ်ယတၢ်ဒွးယမၤတဘၣ်ဝဲဆိကမိၣ်ဘၣ်. အါတက့ၢ်ဒိးစဲးယလီၤတဲာ်လီၤ ယဖိသၣ်ခါ ယဒိးစဲးတဘၣ်တဲတဒွး 91 နံၣ်နီတဘျီဘၣ်. နာ်သက့ဒီး တၢ်သၢခါအံၤတၢ်ပာ်ဖှိၣ်က့ၤအီၤန့ၣ် ယက့ၤဃုသ့ၣ်ညါကဒါက့ၤအီၤဖီခိၣ်ဒီး တၢ်ပာ်ဖှိၣ်က့ၤတၢ်ခဲလၢာ်ခဲဆ့အဖီခိၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်တနံၣ်အတီၢ်ပူၤန့ၣ် ဟ့ၣ်တၢ်အိၣ်ဒၣ် 23 ပူတပူန့ၣ်လီၤ. အါအံၤတၢ်စံးတၢ်ဖိတပူန့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် ပကွၢ်ကဒါက့ၤ လံာ်စီဆှံအလီၢ်လံၤတကတြူၢ်တၢ်မၤအသး ဖုၣ်ကိာ်ဖိ, ကဲ, ဂ့ၤလံ, ပကစၢၢ်ပတၢ်က့ၤလံာ်တဘျုးကညါ ပကလဲၤတဘျီဃီလၢလံာ်မၤလကံလီၤ. ဖဲ တချုးခရံာ်နံၣ် 440 ဒီးတချုးခရံာ်နံၣ် 430 နံၣ်ဘၢၣ်စၢၤန့ၣ် ဝံမၤလကံ မၤလိာ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်တၢ်ဂ့ၢ်တၢ်ကျိၤအါမံၤအကျါန့ၣ် ပာ်ဖှိၣ်ဝဲဒၣ်တၢ်စံးတၢ်ဖိတပူ တခါစ့ၢ်ကီးန့ၣ်လီၤ. ဒီးဖဲမုၢ်ကန့ၣ် အဝဲပသရၣ်မုၣ်ဖးန့ၢ်ပှၤလံာ်စီဆှံဝံၤလံ, အဃိဒီးပတဖးထီၣ်လၢၤဘၣ်, ဟဲစိာ်တၢ်စံးတၢ်ဖိတပူဆူယွၤတၢ်လုၢ်ဟံၣ်, ဒီးယွၤကအိၣ်ထီၣ်မူခိၣ်တၢ်ထူၣ်ဖျိ, ဒီးလူလီၤတၢ်ဆိၣ်ဂ့ၤအလီၢ်တတြီၢ်ဘၣ်လီၤ. ဖဲအံၤန့ၣ် ယွၤစံးဝဲဒၣ် မၤကွၢ်ယၤလၢတၢ်တမံၤအံၤတက့ၢ်. ယကဆိၣ်ဂ့ၤသုတဆိၣ်ဂ့ၤသုန့ၣ် မၤကွၢ်ယၤ. အဝဲဒ်ပတၢ်အိၣ်ဖှိၣ်သရၣ်မုၣ် တမၢပမၤကွၢ်အီၤဘၣ်. ယတမၢပမၤကွၢ်ကစၢ်ယွၤဘၣ်. ကစၢ်ယွၤဒၣ်ဝဲအုၣ်သးလီၤ, ကစၢ်ယွၤတဲမၤကွၢ်ပှၤသ့. ထါစံးပတြၢၤ 34 အဆၢဖိ 8 န့ၣ်တဲယၤလဲၣ်, Taste and know that God is good. လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပကလ့ၣ်ကွၢ်သကိးကစၢ်ယွၤ, အဝဲတလိၣ်သုကနၣ်ယၤဧၢ, လၢကစၢ်ကလုၢ်ကထါတဲပှၤ, လ့ၣ်ကွၢ် ဒီးမၤကွၢ်ယၤ လၢတၢ်တမံၤအံၤန့ၣ်တက့ၢ်. ကဲ ဂ့ၤလံ, အဝဲန့ၣ်မ့ၢ်လံာ်စီဆှံအလီၢ်လံၤတကတြူၢ်, လံာ်တၢ်အၢၣ်လီၤအီလီၤလံၤတကတြူၢ်အတၢ်ပာ်ဖျါ, ဒီး ပကဆိကမိၣ်သကိးလီၤ. မ့ၢ်လံာ်စီဆှံတဆၢလၢပှၤအါဂၤအုၣ်အသးလၢအဂ့ၢ် လၢလံာ်မၤလကံ 3 အဆၢဖိ 10 အဖီခိၣ်ဝဲန့ၣ်, မ့ၢ်လံာ်စီဆှံတဆၢလၢပှၤတနီၤအိၣ်မူဝဲအဃိသတးဒီးပလၢၢ်ဘၣ်ယွၤတၢ်ဆိၣ်ဂ့ၤဆိၣ်ဝါ, ဒ်န့ၣ်အသိး ကတိၤဒိ 3 အဆၢဖိ 9 န့ၣ်စံးဘၣ်ပှၤ လၢမၤလၤကပီၤယွၤလၢပစုလီၢ်ခီၣ်ခိၣ်ဒီးပတၢ်အၢဒီးတၢ်သးစူၤတုၤနံၤတစု, နသိၣ်ဖီကပှဲၤလုာ်ကွံာ်ဒီးတၢ်အါကလဲာ်လီၤ. ကအါကလဲာ်ဒီးနနီၢ်စံးစပံးတၢ်ကပှဲၤလုာ်ကွံာ်ဒီးစပံးထံအသီလီၤ. အအံၤတမ့ၢ်ယအုၣ်ယသးဘၣ်, တမ့ၢ်ပတၢ်အိၣ်ဖှိၣ်သူၣ်ကံၢ်သးပှၢ်သ့ၣ်တဖၣ်အုၣ်သးဘၣ်, လံာ်စီဆှံဒၣ်ဝဲအုၣ်အသးန့ၣ်လီၤ. ကဲ ဂ့ၤလံ, ဘၣ်မနုၤအဃိပပာ်တၢ်စံးအပူ ဒီးပဘၣ်ဟ့ၣ်တၢ်စံးအပူတပူအံၤန့ၣ်လဲၣ်. တၢ်ဂ့ၢ်ခိၣ်သ့ၣ်န့ၣ်မ့ၢ်ဒၣ်လၢတၢ်သ့ၣ်ညါဆၢဂ့ၤကစၢ်ယွၤအဘျုးအဖှိၣ်, မ့ၢ်တၢ်ဒိကနၣ်ကစၢ်ယွၤ, မ့ၢ်တၢ်နာ်ကစၢ်ယွၤ, မ့ၢ်တၢ်နီၤလီၤပတၢ်ဆိၣ်ဂ့ၤလၢပှၤလိၣ်ဘၣ်ပတၢ်မၤစၢၤသ့ၣ်တဖၣ်အဂီၢ်န့ၣ်လီၤ. ကဲ ဂ့ၤလံ, တၢ်စံးအပူအံၤ အိၣ်ဖျါထီၣ်အါတီၤလၢလံာ်စီဆှံလီၢ်လံၤပူၤလီၤ. ဘၣ်ဆၣ်သနာ်က့န့ၣ်ဒီး ပကက့ၤကဒါက့ၤဆူလံာ်စီဆှံအသီတကတြူၢ်ပူၤ, လံာ်စီဆှံအလီၢ်လံၤတကတြူၢ်ပူၤန့ၣ် ပအိၣ်လၢတၢ်မိၤၡ့အတၢ်သိၣ်တၢ်သီအပူၤ, ပအိၣ်လၢ the law of Moses ပတဲဒ်န့ၣ်, နာ်သက့န့ၣ်ဒီး တုၤမ့ၢ်လၢပခီဆူလံာ်တၢ်အၢၣ်လီၤအသီတကတြူၢ်အဖီခိၣ်န့ၣ် ပတအိၣ်လၢတၢ်သိၣ်တၢ်သီအဖီလာ်လၢၤဘၣ်. ပအိၣ်လၢကစၢ်ယွၤအတၢ်ဘျုးတၢ်ဖှိၣ် the law of love လၢတၢ်အဲၣ်တၢ်ကွံအတၢ်သိၣ်တၢ်သီအဖီလာ်န့ၣ်လီၤ. လံာ်ရိမ့ၤ 4 အဆၢဖိ 14, ပနၢ်ပၢၢ်လၢပတအိၣ်လၢတၢ်သိၣ်တၢ်သီအဖီလာ်ဘၣ်, ပအိၣ်လၢတၢ်ဘျုးတၢ်ဖှိၣ်အပူၤန့ၣ်လီၤ. အိၣ်လၢတၢ်ဘျုးတၢ်ဖှိၣ်အပူၤအဃိဒီး မ့ၢ်ပဘၣ်တၢ်ဟ့ၣ်တၢ်စ့အပူတပူဒံးဧါ. အဝဲတၢ်သံကွၢ်တဖျၢၣ်လၢ ပှၤသံကွၢ်ပသရၣ်သ့ၣ်တဖၣ်ခဲခဲအံၤ, ဒီး ယဆိကမိၣ်လၢအပူၤကွံာ်တဘျီန့ၣ် သုထီၣ်တၢ်မၤလီၤဝံၤလံနီၤ, လၢ GKPF ထီၣ်တနီၤ, သရၣ်အါဂၤဒီးတဲအါမံၤ အဃိဒီးဖိလံၤသ့ၣ်တဖၣ်ဒီးသူၣ်ဒ့ဒီသးဒ့ဒီ အိၣ်ကိးဝဲဒၣ်စ့ၢ်ကီးလီၤ. တမံၤဂ့ၤတမံၤဂ့ၤန့ၣ် တနံၤညါအံၤန့ၣ် ပကကွၢ်သကိး ဒ်ပမ့ၢ်ခရံာ်တၢ်အိၣ်ဖှိၣ်အသိး ဘၣ်ဃးလၢတၢ်စ့အပူတပူတခါအံၤန့ၣ် ပှၤအိၣ်ဝဲဒၣ်သၢကလုာ်, ပှၤတၢတကလုာ်န့ၣ် တပာ်လီၤတၢ်သိၣ်တၢ်သီလၢပှၤစူၢ်က့ၤနာ်က့ၤ ခရံာ်တဖၣ် လၢကဘၣ်တၢ်စ့အပူတပူအဃိဒီးတဟ့ၣ်ဝဲဘၣ်. သးမ့ၢ်အိၣ်ခါဟ့ၣ်, သးမ့ၢ်တအိၣ်တခါတဟ့ၣ်ဘၣ်. ပှၤဒ်အိၣ်တနီၤ အဒိအဒိယၤ နတဲတၢ်စ့အပူယတနၢ်ပၢၢ်ဘၣ်, ယတပာ်စ့ၢ်ကီးဘၣ်. ပှၤမ့ၢ်သးမ့ၢ်အိၣ်ခါဟ့ၣ်, မ့ၢ်တအိၣ်ခါတဟ့ၣ်, ဒ်န့ၣ်စ့ၢ်ကီး ပှၤတၢတကလုာ်. ပှၤခံတကလုာ်အံၤန့ၣ် ပှၤခံဖုတဖုန့ၣ် တဟ့ၣ်တၢ်စ့အပူတပူဘၣ်. ခီဖျိတဲဝဲဒၣ်လၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် ပအိၣ်လံာ်စီဆှံအသီတဖုအဖီခိၣ်သတးန့ၣ် ပဘၣ်ဟ့ၣ်တၢ်အါအံၤတၢ်စ့အပူတပူဒံး. အဝဲသရၣ်သမါလၢအသိၣ်တၢ်သ့ၣ်တဖၣ်န့ၣ် အကျါန့ၣ် Doctor Honor Yo, အဝဲပာ်တၢ်စ့ တပာ်တၢ်စ့အပူဘၣ်, နာ်က့န့ၣ်ဟ့ၣ်ဝဲအါအံၤတၢ်စ့အပူတပူ. လၢအပူၤကွံာ်တဘျီ အဝဲဟဲလၢကီၢ် Canada န့ၣ် အဝဲတဲကစၢ်ယွၤဧၢ, သးကလဲၤလၢကီၢ် Canada, ပှၤမ့ၢ်ဟ့ၣ်သးတၢ်အိၣ်မူမၤတီၢ်န့ၣ် 50%န့ၣ် သးက့ၤဆူ မံၤအိၣ်လံာ်စီဆှံကၠိအတၢ်ဖံးလိမၤဒိးသ့ၣ်တဖၣ်အဂီၢ်လီၤ. အဝဲမၤဝဲလီၤ. ဟဲဒီးမံးနံးတကလး ကစၢ်ဟံးပာ်ဒၣ် ယဲၢ်ကထိလၢကစၢ်အဂီၢ်, အဝဲယဲၢ်ကထိန့ၣ်လၢလံာ်စီဆှံကၠိအဂီၢ်န့ၣ်လီၤ. မၤဝဲဒီးသူၣ်ခုသးခုဒီးပလၢၢ်ဘၣ်ယွၤတၢ်ဆိၣ်ဂ့ၤဆိၣ်ဝါစ့ၢ်ကီးန့ၣ်လီၤ. ပှၤဒ်အံၤအသိးသ့ၣ်တဖၣ်န့ၣ် အိၣ်ဝဲဒၣ်တနီၤစ့ၢ်ကီး. တနီၤနီၤဟီန့ၣ် ပှၤတနီၤနီၤမ့ၢ်ဂ့ၤ, တၢ်အိၣ်ဖှိၣ်တနီၤမ့ၢ်ဂ့ၤ, အဝဲသ့ၣ်တဖၣ်န့ၣ် ပာ်လီၤဝဲဒၣ်တၢ်စံးပူလီၤတံၢ်လီၤဆဲး, ဒီးအကျ့ဒီးအဘၣ်ဒီးအသံၣ်အီၤဒီးဆှီ, အဝဲအံၤလဲၤထံၣ်ဘၣ်တၢ်အိၣ်ဖှိၣ်ဖဲလဲၣ်န့ၣ်, ဆ့တၢ်အိၣ်ဖှိၣ် လၢ Kitchener အဝဲ သရၣ်မၤသကဲ, သရၣ်မၤစကဲ သုကသ့ၣ်ညါဆိကမိၣ်သးဒၣ် အဝဲမၤတၢ်လၢ settlement worker ဖဲန့ၣ်မၤတၢ်ဖဲန့ၣ်, တဲဝဲဒၣ် တၢ်လၢပှၤဆ့တဖုန့ၣ် အလီၤကမၢကမၣ်ဒၣ် တဲဝဲဒၣ်တနီၤန့ၣ် အမုၢ်ကမဲဖိဃဲန့ၣ် အအီၣ်လီၤပဒိၣ်အစ့လီၤ နာ်က့အပာ်တၢ်ဆ့အိၣ်ဒၣ်တဝံၣ်ဒၣ်တဝံၣ်ဒၣ်ကဆူးဒၣ်ကတ့ဒၣ်အကျ့ဒၣ်ဘၣ်ခဲလၢာ်ခဲဆ့ တဲဝဲဒၣ် ဝဲဒၣ် တဲကဲတၢ်မၤသးဂီၤဖးဒိၣ်, ဒီးခီဖျိလၢအဝဲသ့ၣ်တဖၣ်ပာ်တၢ်စံးအပူတပူန့ၣ်အဖီခိၣ်သးန့ၣ် ပှ့ၤသရိာ်န့ၢ်ခံဖျၢၣ်, ပှၤအိၣ်ခံဖုဖဲန့ၣ်, ဒီးကွၢ်ထွဲအတၢ်အိၣ်ဖှိၣ်သရၣ်န့ၣ် ကနၤနၤ, ထံၣ်တၢ်စံးအပူတပူန့ၣ်, အဃိဒီး အဝဲမ့ၢ်ဝဲဒၣ် တၢ်တခါလၢခီပညီ ပထံၣ်ဘၣ်လၢ တၢ်စံးအပူအတၢ်ကဲဘျုးကဲဖှိၣ် နာ်က့န့ၣ် တဘၣ်မ့ၢ်လၢတၢ်သိၣ်တၢ်သီဘၣ်, ကဘၣ်မ့ၢ်လၢတၢ်သူၣ်အိၣ်သးအိၣ်တၢ်အဲၣ်တၢ်ကွံကစၢ်ယွၤနီၢ်နီၢ်အဖီခိၣ်န့ၣ်လီၤ. ကဲပက့ၤကဒါက့ၤဆူလံာ်စီဆှံအသီတကတြူၢ်ပူၤ, လံာ်စီဆှံအသီတကတြူၢ်ပူၤန့ၣ် ဒုးနၢ်ပၢၢ်ပှၤလၢ ပတၢ်ဟ့ၣ်, ပှၤခရံာ်ဖိအတၢ်ဟ့ၣ်န့ၣ် လဲၤတလၢကွံာ်ဝံၤန့ၢ်ဝဲဒၣ်တၢ်စံးအပူတပူမ့ၢ်နီၤ. It goes beyond tithing. အါန့ၢ်ဒိၣ်န့ၢ်ယိာ်န့ၢ်လဲၢ်န့ၢ်ဒံးတၢ်စံးအပူတပူတက့ၢ်လီၤ. အဲၣ်ဒိးဟ့ၣ်ပှၤဒိအဒိတဲာ်ဖဲဝဲဒၣ်ပှၤစှၤဂၤ, ပှၤတၢတဂၤန့ၣ် စီၤစးဃဲန့ၣ်, စီၤစးဃဲန့ၣ် ပှၤဃ့သွဲန့ၢ်ဝဲပှၤကျိၣ်အိၣ်စ့အိၣ်ဘၣ်န့ၣ်, ပှၤထူးပှၤတီၤတဂၤ အဝဲတုၤမ့ၢ်ကစၢ်ခရံာ်ဟဲဆူအဟံၣ်န့ၣ် အဝဲစံးဝဲဒၣ်, ယတၢ်ထူးတၢ်တီၤခံပူတပူန့ၣ် ယကဟ့ၣ်ဆူပှၤဖှီၣ်ယာ်ဖိ, အဝဲအါန့ၢ်တၢ်စံးအပူတပူန့ၣ် အိၣ်ပှဲၤပူလီၤ. အပူ50ဒီး, ခံပူတပူန့ၣ် ခီပညီအပူ50, အဝဲန့ၣ်တၢ်တဲတခါလၢအဝဲအၢၣ်လီၤဒီးကစၢ်ယ့ၣ်ၡူးခရံာ် ယဆိကမိၣ်လၢ ကမၤဝဲကစီဒီလီၤ. အဃိဒီးဆူမဲာ်ညါတခါန့ၣ်တဲဝဲဒၣ် ယမ့ၢ်အီၣ်ကဘျံးအီၣ်ကဘျၣ်ပှၤတဂၤတၢ်န့ၣ် ယကဟ့ၣ်အီၤလွံၢ်ပူလီၤ. မ့ၢ်အီၣ်ကဘျံးအီၣ်ကဘျၣ်စ့တကထိန့ၣ် ကဟ့ၣ်လီၤဝဲလွံၢ်ကထိဒီး, အတၢ်လၢတၢ်မဲာ်ညါတစဲးဖိကဒီး, အံၤန့ၣ်ပာ်ဖျါထီၣ်လၢပှၤတဂၤလၢခရံာ်န့ၣ်လီၤဆူအတၢ်အိၣ်မူပူၤန့ၣ်, တုၤကဲထီၣ်က့ၤတၢ်ဘၣ်တ့အသီဒီးကစၢ်ခရံာ်ဆီလီၤက့ၤအတၢ်အိၣ်မူန့ၣ်, ကဟ့ၣ်တၢ်ထူးထူးတီၤတီၤ ဒိၣ်ဒိၣ်ယိာ်ယိာ်အါအါဂီၢ်ဂီၢ်န့ၣ်လီၤ. န့ၣ်တၢ်တၢတခါ တၢ်ဒိဖိတဲာ်ဖိ, ခံခါတခါန့ၣ် မုၣ်ကမဲလၢဖှီၣ်ယာ်လၢအစိာ်တိၢ်ခံဘ့ၣ်တၢ်န့ၣ် ဟ့ၣ်ဝဲလၢဆွ့ 100% ဒ်န့ၣ်အိၣ်ကလီၤ. လံာ်စီဆှံအသီတကတြူၢ်တၢ်ပာ်ဖျါအဖီခိၣ်, ဒီးတၢ်သၢမံၤတမံၤဟီန့ၣ် မၤက့ၤဒနံတၢ်အိၣ်ဖှိၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဖှီၣ်တၢ်ယာ်ဖးနးညါ, နာ်သက့ဒီး အဝဲသ့ၣ်တဖၣ် မ့ၢ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်တၢ်ဖှီၣ်တၢ်ထဲလဲၣ်ဘၣ်ဆၣ်သနာ်က့ဒီး, လၢတၢ်ဖှီၣ်တၢ်ယာ် လံာ်စီဆှံပာ်ဖျါထီၣ်လၢ ဟ့ၣ်မၤအိၣ်မၤတီၢ်တၢ်လၢအအါန့ၣ်လီၤ. အဝဲမ့ၢ်ဝဲဒၣ် တၢ်အဒိဖိ, အဝဲသ့ၣ်မၤဘူၣ်မၤတီၢ်တၢ်အခိၣ်တလိၣ်, အဝဲသ့ၣ်မၤဘူၣ်တၢ်အါန့ၢ်တၢ်လၢအမၤဝဲသ့တက့ၢ်လီၤ. ခီမၤဝဲအါန့ၢ်ဒံးတၢ်လၢအဝဲသ့ၣ်တဖၣ်မၤဝဲသ့ဒံး, အမဲာ်ညါဃ့ကညးပှၤတၢ်မၢဖိလၢကမၤသကိးတၢ်ဒီးပှၤတၢ်မၢဖိလၢတၢ်တိစၢၤမၤစၢၤ ပှၤစီဆှံ, လံာ်စီဆှံတဲယဖးန့ၣ် ယဖုဘၣ်တၢ်လီၤကမၢကမၣ်နၤ, အဃိဒီးခဲခဲအံၤန့ၣ် မ့ၢ်တၢ်လီၤကမၢကမၣ်လၢပဝဲပဂီၢ်စ့ၢ်ကီးလီၤ. အဒိခဲခဲတခါခါတဟ့ၣ်ဒိဖိတဲာ်ဖိန့ၣ် ပပှၤကညီအကျါခဲပအိၣ်လၢပကီၢ် Canada န့ၣ် ပတၢ်ကရၢလၢပမၤသကိးတၢ်လၢဘၣ်ထွဲဘူးဒီး KCC ဒီး KBCC ပဝဲပခိၣ်ပနၢ်န့ၣ် ပအိၣ်ဒီးပတၢ်ဒိသူၣ်ဒိသးလၢဖိလံၤသ့ၣ်တဖၣ် တၢ်လိၣ်တၢ်လဲၤအိၣ်ထီၣ်လီၤန့ၣ် ပဃ့တဘူၣ်ဘၣ်န့ၣ် မ့ၢ်တဲတၢ်ကတိၤလၢာ်န့ၣ် ဘၣ်မနုၤလဲၣ် ပဃ့တၢ်န့ၣ်အါလံ. နာ်က့ဖိလံၤသ့ၣ်တဖၣ်န့ၣ် ဟဲဆဲးတိထီၣ်ခံပနၢ် သုကဲအိၣ်ကဲနၢ်တရၢ သုတမၤတၢ်နီတမံၤ သုတကရၢကရိနီတမံၤ ဒ်န့ၣ်စ့ၢ်မ့ၢ် ဒီးပတဲအီၤဒီးတၢ်အဲၣ်ပဆိကမိၣ်ဒီး ပဃ့တၢ်အါလံမး ဒီးပဃ့သုတဘူၣ်လၢၤဘၣ်က့ၤဘၣ်. အါလၢတဲမၤဟီနၤ ပကဆဲးထူသကိးနၤတဲဝဲဒၣ် ကဲထီၣ်တၢ်ဂံၢ်တၢ်ဘါနၤတၢ်ဝဲန့ၣ် အဃိဒီး တၢ်သ့ၣ်တဖၣ်အဖီခိၣ်န့ၣ် က့ၤဒၣ်ဝဲဆူ မၤက့ၤဒနံတၢ်အိၣ်ဖှိၣ်ဝဲန့ၣ် အဝဲဃ့တၢ်ခွဲးတၢ်ယာ်နၤ ကၠီၤပီလူးဧၢ ပတၢ်အိၣ်ဖှိၣ်အံၤဖီၣ်လီၤနာ်က့န့ၣ် ဟ့ၣ်ပှၤတၢ်ခွဲးတၢ်ယာ်လၢပကမၤတၢ်သးခုကစီၣ်တၢ်ဖံးတၢ်မၤ ပကတိစၢၤမၤစၢၤနၤ ပကမၤဘူၣ်မၤတီၢ်နၤန့ၣ်လီၤ. လၢတၢ်တခါ အခီပညီန့ၣ် တလၢကွံာ်တၢ်သိၣ်တၢ်သီပတဲန့ၣ်မး တလၢကွံာ်တၢ်စံးအဃိတဖိတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် ပကြၢးပာ်သူၣ်ပာ်သးလၢ မၤက့ၤဒနံအတၢ်အိၣ်ဖှိၣ်အတၢ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီး ပမ့ၢ်တဲလၢလံာ်စီဆှံအလီၢ်လံၤပူၤမ့ၢ် အသီပူၤမ့ၢ် ခဲအံၤမ့ၢ်သံကွၢ်သု ဟီၣ်ခိၣ်ချၢဃံန့ၣ် ပှၤလၢအဟ့ၣ်တၢ်အါကတၢၢ်န့ၣ်မတၤလဲၣ်. ဘၣ်သုဆိကမိၣ်သုကတဲဝဲဒၣ် အဝဲ Bill Gates ဧါ, Bill Gates လၢကံအါန့ၣ် ဒီးလၢ South America န့ၣ် ကီၢ်ခိၣ်အံၤသးပ့ၤနီၣ်အမံၤလံ. အဝဲမ့ၢ်အကဲဝဲဒၣ်မတၤကလုာ် သးပ့ၤနီၣ်မံၤတစဲးဖိလီၤ ကွၢ်တၢ်ကစီၣ်တယံာ်ဒံးဘၣ်. အဝဲကဲကီၢ်ကဲ Prime Minister တဂၤ ဘၣ်ဆၣ်သနာ်က့န့ၣ်ဒီး အဝဲပာ်တၢ်စံးအပူၤန့ၣ် ပာ်တၢ်အပူၤ 90, အပူၤ 90 န့ၣ် အဝဲမၤဘူၣ်လၢလၢာ်ဆွဲကဘၣ်န့ၣ် သုမ့ၢ်တနာ်သုက့ၤဆဲးဘၣ်သုထံၣ်ဘၣ်လီၤ. အဝဲ အပူၤတဆံ ခီမ့ၢ်အိၣ်ဒံး 10% လၢကစၢ်အဂီၢ် ဒၣ်ဟံးန့ၢ်ကးပြဲၣ် ဒီးလီၤကးသးသံ အဝဲန့ၣ်ခီပညီန့ၣ်မ့ၢ်ပှၤတဂၤလၢဟ့ၣ်တၢ်န့ၣ် အါန့ၢ်ဒိၣ်န့ၢ်ဝဲန့ၣ် ဘၣ်ဆၣ်သနာ်က့ဒီး လၢဟီၣ်ခိၣ်ချၢဃံန့ၣ် လၢမူခိၣ်ဒီးဟီၣ်ခိၣ်လၢမုၢ်ထီၣ်မုၢ်နုာ်ကလံၤစိးကလံၤထံး ပှၤလၢအဟ့ၣ်တၢ်အဒိၣ်ကတၢၢ်အါကတၢၢ်န့ၣ် မ့ၢ်မတၤလဲၣ်. ကစၢ်ယွၤ ကစၢ်ယွၤန့ၣ်ဟ့ၣ်ပၢလီၤတန့ၢ်နီတဘျီဘၣ်. ပတဲလၢပဟ့ၣ်တၢ်အါဘၣ်ဆၣ်န့ၣ် ကစၢ်ယွၤပဟ့ၣ်တန့ၢ်နီတဘျီဘၣ်. လၢဟီၣ်ခိၣ်တၢ်စံၣ်စိၤတဲစိၤပူၤ ပှၤလၢအဟ့ၣ်တၢ်အအါကတၢၢ် အဒိၣ်ကတၢၢ် အလဲၢ်ကတၢၢ် အယိာ်ကတၢၢ်န့ၣ်မ့ၢ်ဒၣ် ကစၢ်ယွၤ ဒီးဟ့ၣ်လီၤပှၤဖိခွါထဲတဂၤ လၢကပှ့ၤက့ၤပှၤတၢ်အုၣ်က့ၤခီၣ်က့ၤန့ၣ်လီၤ. လၢာ်လီၤဝဲန့ၣ် ကတၢၢ်ဝဲန့ၣ်လီၤ. တၢ်ဟ့ၣ်လၢအလၢပှဲၤဝဲန့ၣ်လီၤ. အဃိဒီး တၢ်ဒိတဲာ်လွံၢ်မံၤလၢစီဆှံအသီတတုၤလၢထါအံၤန့ၣ် ပထံၣ်ဘၣ်အီၤလံအဃိဒီး ခဲအံၤန့ၣ် နၤယၤသ့ၣ်တဖၣ်ပကပာ်သူၣ်ပာ်သးဒ်လဲၣ်. ပဘၣ်ဟ့ၣ်တၢ်ထဲလဲၣ်, ပကဘၣ်ဟ့ၣ်တၢ်စ့အပူၤဧါ, အါန့ၢ်တၢ်စ့အပူၤတပူၤဧါ, ပကဘၣ်ဟ့ၣ်အီၤဆၢကတီၢ်ဖဲလဲၣ်, ဒ်သိးပကဘၣ်ဆိၣ်ဂ့ၤအီၤ ပကဘၣ်ဟ့ၣ်တၢ် ဒ်လံာ်စီဆှံတၢ်နဲၣ်ကျဲအိၣ်ဝဲဒၣ်အဖီခိၣ်အသိးန့ၣ်လီၤ. အဃိဒီးခဲအံၤန့ၣ် ယအဲၣ်ဒိးကတိၤကဒါက့ၤလၢဘၣ်ထွဲဘၣ်ဃးလၢပတၢ်ပာ်သူၣ်ပာ်သးမး, ဘၣ်မနုၤအဃိလဲၣ် အါစုအါဘျီ ပဝဲဘၣ်စူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် တၢ်စ့အပူၤလၢပှၤန့ၣ်လီၤ ဒ်သိးတၢ်ဝံတၢ်ယိးဃၢ မ့ၢ်ဧါ, အိၣ်အါဘျီကီး ဘျီဒုးပှၤတဲအီၤလံ နီၢ်ဘျ့ဧၢ နထၢထီၣ်လံနၤဧၢ, သရၣ်မုၣ်နထၢထီၣ်လံနၤဧၢ, လံာ်ဒၢဟဲတဖျၢၣ်ဟဲတဖျၢၣ် ပိာ်မုၣ်ကရၢဟဲဖဲန့ၣ် ကျဲးစၢးကရၢဖဲန့ၣ် ဟဲတကခါတခါတခါတခါ, သုကဒုးတၢ်အိၣ်က့ၤဧါ, ဆိကမိၣ်တအိၣ်ဘၣ်နီၤ, ယဆိကမိၣ်တအိၣ်နီတဂၤဘၣ်. ဘၣ်ဆၣ်သနာ်က့ဒီး တဘျီတခီၣ်န့ၣ် ကဲထီၣ်သးသ့မးဒီးပှၤဟီၣ်ခိၣ်ဖိန့ၣ် တၢ်ဟဲအကပၤအါဘၣ်န့ၣ် မၤသးနသူၣ်နသးန့ၣ် တဂၢၢ်တကျၢၤဘၣ်, နတၢ်ပာ်သးန့ၣ် မၤသးဖုၣ်ထံၣ်ဖုၣ်ထီ အဃိသတးဒီး ပကဘၣ်က့ၤဆူလံာ်စီဆှံအတၢ်မ့ၢ်တၢ်တီပူၤဒီး ကမၤဂၢၢ်မၤကျၢၤက့ၤပတၢ်ပာ်သူၣ်ပာ်သး ဒီးကမၤဂၢၢ်မၤကျၢၤက့ၤပတၢ်စူၢ်တၢ်နာ် ဒီးက့ၤပှၤတၢ်သးခုလီၤ. ကဲ ကလံ တၢ်တဲတမံၤ လံာ်စီဆှံအတၢ်နဲၣ်ကျဲန့ၣ်, လံာ်စီဆှံတၢ်နဲၣ်ကျဲန့ၣ် ဖျါဒၣ်ဖဲ 2 ကရံၣ်သူး အဆၢဒိၣ် 9 အဆၢဖိ 7 တဲဝဲဒၣ်, အဝဲတၢ်နဲၣ်ကျဲတၢတခါနီၤ, လံာ်စီဆှံတၢ်နဲၣ်ကျဲပဟ့ၣ်တၢ်ဘၣ်မူဘၣ်တီၢ် ပှၤတဂၤဒီးတဂၤ ဒ်အတိာ်ပာ်လၢအသးကံၢ်ပူၤအသိးန့ၣ် တမ့ၢ်ဘၣ်လၢတၢ်မၢဆူၣ်ဒီး တၢ်သးအုးဘၣ်ဒီးမ်ဟ့ၣ်တၢ်ကိးဂၤဒဲးန့ၣ်တက့ၢ်. လံာ်စီဆှံဆဲယဖးထီၣ်တဲာ်ထုးဝဲန့ၣ်လီၤ. တဘၣ်မ့ၢ်လၢတၢ်သိၣ်တၢ်သီဘၣ်, တဘၣ်မ့ၢ်လၢတၢ်မၢဆူၣ်ဘၣ်. နတိာ်ပာ်လၢနသူၣ်ကံၢ်သးလဲပူၤအသိးန့ၣ်, တမ့ၢ်လၢတၢ်သးအုးဒီးတၢ်မၢဆူၣ်ဘၣ်န့ၣ် မ်ပှၤဟ့ၣ်တၢ်ကိးဂၤဒဲးန့ၣ်တက့ၢ်. နမ့ၢ်တိာ်ပာ် 10 ဧါ, 20 ဧါ, နကဘၣ်ဟ့ၣ်အီၤ, ဟ့ၣ်အီၤလၢတၢ်သူၣ်ခုသးခုပူၤ တၢ်တဲတမံၤ. လံာ်စီဆှံတၢ်နဲၣ်ကျဲခံဂၤတခါအံၤန့ၣ် 2 ကရံၣ်သူး 8 အဆၢဖိ 12, 2 ကရံၣ်သူး 8 အဆၢဖိ 12 န့ၣ် ဒုးနၢ်ပၢၢ်ပှၤလၢ ဒ်နဟ့ၣ်န့ၢ်သ့အသိးန့ၣ် ဟ့ၣ်အီၤတက့ၢ်. နဟ့ၣ်မ့ၢ်တန့ၢ် မ့ၢ်တသ့ဟီဒီး ပှၤတမၢနၤဘၣ်န့ၣ် ဒ်နဟ့ၣ်နဟ့ၣ်သ့အသိးန့ၣ် ဟ့ၣ်အီၤတက့ၢ်. ပမ့ၢ်မၤအီၤန့ၣ် တၢ်တူၢ်လိာ်အီၤခဲလၢာ်လီၤ. ဒ်ပတၢ်အိၣ်ဒီးပှၤအသိးန့ၣ်, ဒ်ပတၢ်တအိၣ်ဘၣ်အသိးန့ၣ် တမ့ၢ်ဘၣ်. အခီပညီစံးတၢ်န့ၣ် ပဘၣ်ဟ့ၣ် မၤဘူၣ်မၤတီၢ်တၢ်ဒ်ပတၢ်အိၣ်အသိး, ဒ်ပဟ့ၣ်န့ၢ်အသိးလီၤ. အဒိခဲအံၤ ပဖိတခွါကၠီ ကဖျဲဘၣ်သးဝဲန့ၣ် တလါတပီၤ, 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 တနီၤတလါခံပီၤဧါ, ခီမီဒ်ပတိာ်ပာ်လၢပသူၣ်ကံၢ်သးလဲပူၤ ဖဲပဟ့ၣ်န့ၣ်ဖဲတ့ၢ်, ဒီးနမ့ၢ်ဟ့ၣ်အါတလၢနလီၤကဟ့ၣ်လၢမ့ၢ်တန့ၢ် ဟဲကဲထီၣ်ကတခဲလၢာ်ပူၤ, ခီမီန့ၣ် ပအိၣ်ဒီးပဘၣ်အိၣ်ဒီး budget သ့ၣ်တဖၣ်ကိးဂၤဒဲးလၢတမိၢ်မၤတီၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဝဲမ့ၢ်လံာ်စီဆှံအတၢ်နဲၣ်ကျဲလီၤ. တမ့ၢ် တံဝါလ့ဖုဝါလ့အတၢ်နဲၣ်ကျဲဘၣ်. တၢ်ခံမံၤတမံၤ, ဒီးတၢ်သၢမံၤတမံၤအံၤန့ၣ် 1 ကရံၣ်သူး 9 ဆၢဖိ 8 န့ၣ် ဟ့ၣ်တၢ်လၢတၢ်သးခုပူၤန့ၣ် Give cheerfully, for God loves cheerful giver. ပှၤလၢဟ့ၣ်တၢ်ဝံၤအလီၢ်ကီထွဲက့ၤတၢ်အိၣ်ယၤ အဝဲ တၢ်အိၣ်ဖှိၣ်သရၣ်တဂၤ, တၢ်အိၣ်ဖှိၣ်သရၣ်တဂၤ ယဖးဘၣ်လံာ် လံာ်ဖိတဘ့ၣ်လီၤ. အဝဲဘၣ်ဃးလၢ အဝဲအုၣ်သးမးနီၤ, တဲဝဲသးကဲတၢ်အိၣ်ဖှိၣ်သရၣ်, ဒီမါဝၤခံဂၤလၢကဲတၢ်အိၣ်ဖှိၣ်သရၣ်လီၤ ဒီးသးပာ်အီၤတၢ်ဆံးအပူၤ, သးပာ်တၢ်ဆံးအပူၤလီၤခံလၢခံန့ၣ် သးက့ၤဆိကမိၣ်အံၤ တၢ်ဆံးအပူၤဂၤန့ၣ်ဒုး သးပာ်ပတၢ်နံၣ်ပှဲၤန့ၣ်ဒုး သးမ့ၢ်တပာ်သးပှဲၤဟံၣ်န့ၣ်ညီတဖျၢၣ်တဲဝဲဒၣ် သးပှ့ၤကါန့ၣ်ညီတခိၣ်ခံခိၣ်, ခီမီကစၢ်အၢၣ်လီၤအီလီၤက့ၤသးလၢခီမီ သးတၢ်ပာ်သးန့ၣ်အတဘၣ်တဘၣ်ဘၣ်, ခီမီန့ၣ် ပပာ်တၢ်ဆံးအပူၤဒီးပဟ့ၣ်ဝံၤလီၤဒီး ပလီၢ်ကီထွဲက့ၤအခံဂၤန့ၣ်, ဒီးခီမီဟ့ၣ်တၢ်နာ်က့ဒီး ပသူၣ်တတုၤလီၤ ပသးတတုၤလီၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. နာ်သက့ဒီး လံာ်စီဆှံန့ၣ် သိၣ်လိပှၤလၢဟ့ၣ်တၢ်လၢတၢ်သူၣ်ခုသးခုအပူၤန့ၣ်တက့ၢ်. Cheerful giver ဖဲပဟ့ၣ်အီၤန့ၣ် ပကဟ့ၣ်အီၤ, ဖဲပဟ့ၣ်အီၤသ့ ပဟ့ၣ်အီၤတၢ်သးခုပူၤ. ဒီးလံာ်စီဆှံတၢ်နဲၣ်ကျဲလွံၢ်ခါတခါအံၤန့ၣ် ဖျါထီၣ်ဖဲ 1 ကရံၣ်သူး, 1 ကရံၣ်သူး ဆၢဒိၣ် 11 ဆၢဖိ 16, လီၤဂာ်ဘၣ်ယၤ, မ့ၢ်ကမၤဝံသးစူၤက့ၤကွၢ်တၢ်ဟဲကု ပာ်ဖျါလၢပကဘၣ်ဟ့ၣ်တၢ်တပယူာ်ဃီ continuously ဒီးတပယူာ်ဃီန့ၣ်လီၤ. စီၤပီလူးမၤလိာ်တၢ်အိၣ်ဖှိၣ်လၢကလၤတံဒီးကရံၣ်သူးတၢ်အိၣ်ဖှိၣ် လၢပှၤကိးဂၤ ကပာ်ဖှိၣ်ပာ်တၢ်လၢမုၢ်ခီၣ်ထံးနံၤကိးနွံ ဒ်ပှၤဒိးန့ၢ်တၢ်ဘျုးအဖှိၣ်အသိးန့ၣ်လီၤ. တၢ်ထၢဖှိၣ်တၢ်မၤဘူၣ်ဖဲအံၤန့ၣ် မ့ၢ်လၢဝ့ၢ်ယရူၤၡလ့ၣ်အဂီၢ်န့ၣ်လီၤ. ပာ်ဖျါဒီးပှၤတခီဘီမုၢ်ဖိ လၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် တသးပ့ၤနီၣ်အမိၢ်အတၢ်အိၣ်ဖှိၣ်အဝ့ၢ်ယရူၤၡလ့ၣ်ဘၣ်. ဒီးတၢ်ဂ့ၢ်တၢ်ကျိၤအိၣ်ဝဲဒၣ်ဖဲန့ၣ်ခံခါ, တၢ်တခါန့ၣ် အဝဲသ့ၣ်တဖၣ်ဟ့ၣ်တၢ်တပယူာ်ဃီ, ဒီးတၢ်အိၣ်ဖှိၣ်ဝဲန့ၣ် တမ့ၢ်ပှၤယူဒၤဖိဘၣ်, ကမၤတခီဘီမုၢ်ဖိသ့ၣ်တဖၣ်လၢ အစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ်ဒီး အဝဲသ့ၣ်ဆီၣ်ထွဲက့ၤဒီးမိၢ်တၢ်အိၣ်ဖှိၣ်န့ၣ်လီၤ. အဃိဒီးအဝဲအဲၣ်ဒိးပာ်သူၣ်ပာ်သးတခါမ့ၢ်နီၤ, ပတဲလၢကီၢ်လၤဝါကျိာ်တဲဒၣ် think globally, act locally. ပမၤစၢၤမၤဂ့ၤတၢ်လၢ တၢ်လီၢ်ဂုၤကၤလၢဟီၣ်ခိၣ်ချၢလွံၢ်သနၢၣ်န့ၣ် မ့ၢ်တၢ်လၢအလီၢ်အိၣ်ဝဲလီၤ. နာ်သက့အါစုအါဘျီန့ၣ် ပသးပ့ၤနီၣ်ကွံာ်ဝဲဒၣ် ပဝ့ၢ်ယရူၤၡလ့ၣ်, ပဝ့ၢ်ယရူၤၡလ့ၣ်မ့ၢ်တၢ်မနုၤလဲၣ်, မ့ၢ်ပဟံၣ်ဖိဃီဖိမ့ၢ်ဒၣ်ပတၢ်အိၣ်ဖှိၣ်, မ့မ့ၢ်လၢ Edmonton န့ၣ် ကဘၣ်မ့ၢ်ဒၣ်သုဝ့ၢ်ယရူၤၡလ့ၣ်, သုတဘၣ်သးပ့ၤနီၣ်ဘၣ်. တၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ် ပကဘၣ်ပာ်သူၣ်ပာ်သးသပှၢ်ပှၢ်စ့ၢ်ကီးန့ၣ်လီၤ. ဒီးတၢ်ယဲၢ်မံၤတမံၤန့ၣ် ဟ့ၣ်တိၢ်မၤဘူၣ်မၤတီၢ်ဒီး အူကွဲၤတဂ့ၤ. တၢ်ခါဒီးပတတဲအါလၢၤဘၣ်နီၤ, ပစုထွဲတၢ်မၤတဘၣ်သ့ၣ်ညါ ပစုစံးဘၣ်ဟီဒ်န့ၣ်ဟီဒ် ပတတဲအါလၢၤဘၣ်. ဒီးတၢ်ဃုမံၤတမံၤန့ၣ် ဟ့ၣ်အီၤလၢတၢ်အဲၣ်ဒီးတၢ်ကွံနၤဧၢ တမ့ၢ်လၢတၢ်မၢဆူၣ်ဘၣ်, တမ့ၢ်လၢအ့ကၠိအ့န့ၢ်အဃိသတးဟ့ၣ်ဘၣ်, ဟ့ၣ်တခီခီကဒူးတခီခီကဒူးတခီခီဟ့ၣ်တခီခီ, ဒ်န့ၣ်တမ့ၢ်စ့ၢ်ကီးဘၣ်. အဝဲန့ၣ်လၢယသဝီဖဲန့ၣ် ယမုၢ်ယဖံသးပှၢ်လီၤလီၤကွံာ်ဝဲတဂၤ, တဲသးဖိခွါအိၣ်တဂၤန့ၣ်, သးဖိခွါတဂၤန့ၣ် နမ့ၢ်လဲၤဃ့တၢ်န့ၣ် အဟ့ၣ်နၤ, နာ်က့န့ၣ် ဟ့ၣ်တခီခီ ကဒူးတခီခီ ကဒူးတခီခီ ဟ့ၣ်တခီခီ, တၢ်တၢ်နကဒူးသးတဟံးနၤလၢၤဘၣ်, တၢ်မ့ၢ်တဟံးတၢ်ဝဲတအဲၣ်ယံၤဘၣ် တဲနဘၣ်ဟံးတဝဲဒၣ်. အခီပညီတၢ်လၢဘၣ်သးတဲအီၤကဒီး တဲလိာ်ခိၣ်လိာ်ကွဲလိာ်သး ဖိဒီးမိၢ်တၢ်ဘၢၣ်စၢၤက့နီၤ အါစုအါဘျီကဲသးသ့ ပဟ့ၣ်က့ၤ ပကဒူးက့ၤ, ပကဒူးက့ၤ ပဟ့ၣ်က့ၤ, မ့ၢ်တၢ်သ့တမၤသးန့ၣ်တက့ၢ် ပကဟ့ၣ်လၢတၢ်အဲၣ်တၢ်ကွံပူၤ, တၢ်ကတိၤတဲအဒ်လီၤ. တၢ်ဟ့ၣ်လၢတအိၣ်ဒီးတၢ်အဲၣ်န့ၣ် ပဟ့ၣ်အီၤသ့, သုဟ့ၣ်ဘူးဒၣ်, ခီမ့ၢ်သုဟ့ၣ်နၤ သုသူၣ်တပာ်သုသးတပာ်အိၣ်ဧါ, ဘၣ်ဆၣ်သနာ်က့ဒီး တၢ်အဲၣ်လၢတအိၣ်ဒီးတၢ်ဟ့ၣ်န့ၣ် တမ့ၢ်တၢ်အဲၣ်အလၢအပှဲၤဘၣ်. ဖျါဒၣ်ဖဲယိၤဟၣ်ခိၣ် 3 ဆၢဖိ 16, ယွၤအဲၣ်ပှၤဟီၣ်ခိၣ်ဖိ အဃိဒီးဟ့ၣ်လီၤတၢ်မနုၤလဲၣ်, အဖိခွါသးဘိကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီး ပတၢ်ဟ့ၣ်ခဲလၢာ်ခဲဆ့န့ၣ် ကဘၣ်သူၣ်လီၤသးလၢကစၢ်ယွၤအတၢ်အဲၣ်တၢ်ကွံအပူၤလီၤ. ဒီးတၢ်နွံမံၤတမံၤန့ၣ် ဟ့ၣ်အီၤလၢတၢ်မၤလၤကပီၤကစၢ်ယွၤအဂီၢ်လီၤ. အဝဲန့ၣ်ကတိၤဒိ 3 ဆၢဖိ 9, ဂ့ၤလံ ခဲအံၤန့ၣ် ပအိၣ်ဒီးတၢ်ပာ်သးလၢအဘၣ်န့ၣ် ပတဲအီၤသ့မ့ၢ်နီၤ. ကမီလံာ်စီဆှံတအိၣ်အါထီၣ်နာ်က့ နွံတီၤတခါအဖီခိၣ်န့ၣ် ပတၢ်ပာ်သးလၢခီဖဲပဟ့ၣ် ဒိၣ်မၤတီၤသ့ၣ်တဖၣ်အဆၢကတီၢ်န့ၣ် ပဘၣ်အိၣ်တၢ်ပာ်သးသ့ၣ်တဖၣ်လၢအဘၣ်ဝဲဒၣ်ဒီးဂ့ၤလံ, ပနၢ်ပၢၢ်လံ. နာ်က့ဆူမဲာ်ညါတၢ်တခါဖီခိၣ်န့ၣ် တၢ်သံကွၢ်သံဒိၣ်ဟဲအိၣ်ထီၣ်ဒီးပဝဲဒၣ်သ့ၣ်တဖၣ်အဂီၢ်, တၢ်မၤဘူၣ်မၤတီၤသ့ၣ်တဖၣ်မ့ၢ်ဂ့ၤန့ၣ် ပကဘၣ်ဟ့ၣ်အီၤအကျိၤဖိကျဲဖိဒ်လဲၣ်. တၢ်စ့အပူသ့ၣ်တဖၣ်န့ၣ် ပကဘၣ်ဟ့ၣ်အီၤအကျိၤဖိကျဲဖိဒ်လဲၣ်. ဖဲန့ၣ် တၢ်အိၣ်ဖှိၣ်တနီၤန့ၣ် အဝဲသ့ၣ်တဖၣ်အိၣ်ဒီး အီစထြ့လယါတၢ်အိၣ်ဖှိၣ်တဖုခံဖု, အဝဲသ့ၣ်တဖၣ်န့ၣ်အိၣ်ဒီး တၢ်စ့အပူအကမံးတံာ်လီၤလီၤဆီဆီ, ဒီးတၢ်စ့အပူတပူန့ၣ် အဝဲသ့ၣ်တဖၣ် manage ဝဲလီၤလီၤဆီဆီလီၤ. သူဝဲဒၣ်တၢ်ဂ့ၢ်ခံခါလီၤ. တၢ်ဂ့ၢ်တၢတခါန့ၣ် လၢတၢ်အိၣ်ဖှိၣ်သရၣ်အဂီၢ်, ပှၤမၤတၢ်သးခုကစီၣ်သ့ၣ်တဖၣ်အဂီၢ်, ဒီးအဂၤတခါန့ၣ်လၢတၢ်ပှၤဘၣ်မူဘၣ်ဒါဖိဃဲသ့ၣ်တဖၣ်အဂီၢ်, အဝဲသ့ၣ်တဖၣ်ခီမ့ၢ်အိၣ်ဒီးကမံးတံာ်လီၤဆီတဖုန့ၣ် အဝဲန့ၣ်ဒီးတၢ်အိၣ်ဖှိၣ်အတၢ်သဘျ့အိၣ်ဒၣ်ဝဲ, ဒီးတၢ်အိၣ်ဖှိၣ်တနီၤဖီခိၣ်န့ၣ် တအိၣ်ဒီးကမံးတံာ်ဘၣ်ဆၣ်နာ်က့ဒီး ဟ့ၣ်ဝဲဒၣ်တၢ်ခွဲးတၢ်ယာ်တၢ်သဘျ့လၢအဖိလံၤသ့ၣ်တဖၣ် တၢ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်, ခီပညီန့ၣ် ကဲ ဖိဒိၣ်ခွါကၠီပၢအိၣ်ဒီးတၢ်ခွဲးတၢ်ယာ် ပာ်တၢ်စ့ပူတပူလံ, ကဲကဟ့ၣ်လၢမတၤအိၣ်လဲၣ်, ဆူတၢ်အိၣ်ဖှိၣ်သရၣ်အိၣ်ဧါ, ဆူမတၤပူၤန့ၣ် ခီပညီန့ၣ် မုၢ်မဲဖိဃဲသ့ၣ်တဖၣ်အဂီၢ်န့ၣ် ဟ့ၣ်ဝဲဒၣ်ဒ်န့ၣ် တၢ်အိၣ်ဖှိၣ်တနီၤန့ၣ် မၤဝဲဒၣ်ဒ်န့ၣ်အသိးစ့ၢ်ကီးန့ၣ်လီၤ. ကဲ လံာ်စီဆှံအသီတကတုာ်ဟီန့ၣ် တၢ်မၤဘူၣ်မၤတီၤလၢပဟ့ၣ်အီၤသ့ၣ်တဖၣ်န့ၣ် ပဘၣ်ဟ့ၣ်အီၤဆူမတၤအိၣ်လဲၣ်. တၢတခါန့ၣ် ခရံာ်စံးဝဲဒၣ် ပှၤလၢအဃ့ပှၤတၢ်တဂၤလၢ်လၢ်န့ၣ် ပဘၣ်ဟ့ၣ်အီၤ, ပဘၣ်ဟ့ၣ်ပှၤလၢဟ့ၣ်က့ၤပှၤတၢ်တန့ၢ်လၢၤသ့ၣ်တဖၣ်. မ့ၢ်တဘျီခီပဟ့ၣ်တၢ်ဝံၤလီၤ ပဆိပှၤရၣ် ပမ့ၢ်ဟ့ၣ်တဂ့ၤဒၣ်ဂ့ၤဘၣ်ယဲ ဒ်န့ၣ်, နာ်က့ဒီး ကစၢ်ခရံာ်တလိၣ်ပှၤဒ်န့ၣ် လူၤကၣ် 6 ဆၢဖိ 30, ခံန့ၣ် စီၤပီလူးမၤလိာ်ပှၤကလၤတံဖိလၢကဘၣ်ဆီၣ်ထွဲပှၤမၤတၢ်သးခုကစီၣ်, သုဆီၣ်ထွဲတ့ၢ်လံ. အဲၣ်မဲတၢ်ကညီဘျၢထံခရံာ်ဖိတၢ်အိၣ်ဖှိၣ်တၢ်သ့ၣ်တဖၣ် သုမၤတ့ၢ်လံအီၤလံ, တမ့ၢ်တၢ်အသီဘၣ်. ဒီးသၢခါတခါန့ၣ် ယွၤအပှၤဂီၢ်မုၢ်လၢအလိၣ်ဘၣ်တၢ်မၤစၢၤ ပှၤစီဆှံသ့ၣ်တဖၣ် ခရံာ်တၢ်အိၣ်ဖှိၣ် လၢလိၣ်ဘၣ်တၢ်တိစၢၤမၤစၢၤသ့ၣ်တဖၣ်အဖီခိၣ်, ပနာ်သုမၤစၢၤတ့ၢ်လံ. ကလၤတံ 6 ဆၢဖိ 10, ပှၤတဂၤလၢလိၣ်ဘၣ်တၢ်မၤစၢၤ, ပှၤတဂၤလၢလိၣ်ဘၣ်တၢ်မၤစၢၤ, ဒီး 1 ကရံၣ်သူး 16 ဆၢဖိ 1 န့ၣ် တၢ်အိၣ်ဖှိၣ်အတၢ်ဖံးတၢ်မၤသ့ၣ်တဖၣ်အဂီၢ်, for church ministry လၢတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်အဂီၢ်, ဒီး ဆူမဲာ်ညါတခါန့ၣ် ခီဖျိပဟ့ၣ် မၤဘူၣ်မၤတီၢ်တၢ်အဃိဒီးတၢ်မနုၤပိာ်ထွဲထီၣ်အခံလဲၣ်. အဝဲတမ့ၢ်တၢ်ကတိၤလၢခံကတၢၢ်လီၤ. ယဆိကမိၣ်သးဒ်တၢ်ဆၢကတီၢ်မ့ၢ် ခံဒီးဆူမဲာ်ညါ 5 မံးနံးတၢ်ကပံၤကီးလီၤ. အဝဲတၢ်ကတိၤကျၢၤတံၢ်က့ၤတၢ်သိၣ်လိတၢ်မၤလိတစဲးဖိမ့ၢ်နီၤ. ပဟ့ၣ်တၢ်စ့အပူမ့ၢ်ဂ့ၤ, တၢ်မၤဘူၣ်မ့ၢ်ဂ့ၤန့ၣ် ကဲထီၣ်တၢ်စံးထီၣ်ပတြၢၤ ကစၢ်ယွၤအဘျုးအဖှိၣ်န့ၣ်, လံာ်စီဆှံတဆၢညါလၢယဖးယနၢ်တပၢၢ်ဘၣ်, လၢလါပူၤကွံာ်အနံၣ်တဖၣ်န့ၣ်, နာ်က့န့ၣ်မ့ၢ်တၢ်တခါလၢအမ့ၢ်အတီနၤ, အဒိခဲခဲမ့ၢ်နီၤ, အဒိခဲအံၤန့ၣ် အဝဲ Ebenezer ကညီဘျၢထံခရံာ်ဖိတၢ်အိၣ်ဖှိၣ် ဆှၢဘၣ်ပစ့ ကတဲတမး 10000 လၢ ဆှၢဘၣ်ပ 10000 လၢခဲလၢပှၤလၢအဃ့ၢ်မှံဟးဖျိး ထံလီၢ်ကီၢ်ပူၤသ့ၣ်တဖၣ်အဂီၢ်, အဒိလၢတၢ်အိၣ်ဖှိၣ်, ဒီးဖဲန့ၣ်ပှၤသ့ၣ်တဖၣ်န့ၣ် ကမၤဝဲဒ်လဲၣ်န့ၣ်, ကဖီၣ်သကိးမ့ၤတကပၢၤလီၤ ကသူတကပၢၤလီၤန့ၣ်, တချုးလၢအဝဲသ့ၣ်တဖၣ်အီၣ်သကိးအီသကိးန့ၣ် မၤတၢ်မနုၤလဲၣ်, စံးဘျုးကစၢ်ယွၤ စံးထီၣ်ပတြၢၤကစၢ်ယွၤ ဒီးကဘါထုကဖၣ်ဆိၣ်ဂ့ၤဆိၣ်ဝါသုလီၤ. ပဟ့ၣ်တၢ်မၤဘူၣ်လၢကစၢ်ယွၤမံၤဘၣ်တၢ်စံးထီၣ်ပတြၢၤလၢထံလီၢ်ကီၢ်ပူၤ, ဒီးအဝဲမ့ၢ်တၢ်မ့ၢ်တၢ်တီတမံၤလီၤ. ဒ်န့ၣ်အသိးစ့ၢ်ကီး မၤတၢ် 21 ဆၢဖိ 35 ပတဲဘၣ်အီၤလံ, ဟ့ၣ်တၢ်ဘၣ်ဆိၣ်ဂ့ၤအါန့ၢ် ဒိၣ်ဒံးတၢ်, တၢ်ဆိၣ်ဂ့ၤဖဲန့ၣ်တမ့ၢ်ထဲလၢနီၢ်ခိဘၣ်, လၢနီၢ်သူၣ်နီၢ်သး beatitudes သးတၢ်သးခုတၢ်သးမုာ်, ဒီးလူၤကၣ် 6 ဆၢဖိ 38 န့ၣ် ကစၢ်ခရံာ်တၢ်အၢၣ်လီၤလီၤ. ဒ်ပဃိးဟ့ၣ်တၢ်အသိးန့ၣ် တၢ်ကဃိးဟ့ၣ်ကဒါက့ၤပှၤန့ၣ်လီၤ. အဝဲခီဒုတမ့ၢ် ပဝဲပတၢ်အိၣ်ဖှိၣ်သရၣ်သ့ၣ်တဖၣ် ပအၢၣ်လီၤအီလီၤတၢ်ဘၣ်. ကစၢ်ယွၤအကလုၢ်ကထါဒၣ်အၢၣ်လီၤတၢ်ဒီးပှၤလီၤ. ကတိၤဒိ 11 25 န့ၣ် ပှၤလၢဟ့ၣ်တၢ်ညီန့ၣ် ကဘီၣ်ထီၣ်ညီထီၣ်န့ၣ်လီၤ. ကဲ, ဒီးကတိၤဒိ 19 ဆၢဖိ 17 န့ၣ် ယွၤကဟ့ၣ်ကၣ်က့ၤပှၤလၢအမၤဂ့ၤတၢ်တဖၣ်န့ၣ်လီၤ. အဃိလံာ်စီဆှံဆၢဒိၣ်ဝဲဒၣ်အါမး, အဃိဒီးန့ၣ် ဒ်ပစံးတ့ၢ်အသိး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပမ့ၢ်ဝဲဒၣ်လံာ်စီဆှံအသီတကတြူၢ်အပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အဖီခိၣ်သးဒီး အိၣ်လၢတၢ်သိၣ်တၢ်သီလံာ်တၢ်အၢၣ်လီၤလီၤအသီတကတြူၢ်ပူၤ အတၢ်သိၣ်တၢ်သီမ့ၢ်တၢ်အဲၣ်တၢ်ကွံအပူၤန့ၣ်လီၤ. လံာ်စီဆှံအသီတကတြူၢ်ပူၤန့ၣ် ပကထံၣ်ဘၣ်လၢပှၤခရံာ်ဖိ အတၢ်ဟ့ၣ်န့ၣ် မ့ၢ်တၢ်ဟ့ၣ်လၢအလဲၤတလၢကွံာ်တၢ်စုကဝဲၤအကူာ်တကူသ့ၣ်တဖၣ်. အဂ့ၢ်ဒ်အံၤ, ပဟ့ၣ်တၢ်တမ့ၢ်လၢတၢ်သိၣ်တၢ်သီအဖီခိၣ်ဘၣ်, မ့ၢ်လၢတၢ်ဘျုးတၢ်ဖှိၣ်အဖီခိၣ်အဃိန့ၣ်လီၤ. တမ့ၢ်လၢတၢ်မၢဆူၣ်ဘၣ်, တမ့ၢ်လၢတၢ်သူၣ်အုးသးအုးဘၣ်. ဒ်ပှၤတဂၤဒီးတဂၤတိာ်ပာ်လၢအသူၣ်ကံၢ်သးလဲအပူၤအသိးန့ၣ်, မ်ဟ့ၣ်တၢ်ကိးဂၤဒဲး, ဒ်အဟ့ၣ်န့ၢ်ဟ့ၣ်သ့အသိး, ဟ့ၣ်အီၤတက့ၢ်. ဟ့ၣ်အီၤတပယူာ်ဃီလၢတၢ်အဲၣ်တၢ်သးအိၣ်တၢ်သူၣ်ခုသးခုအပူၤတက့ၢ်. ဟ့ၣ်အီၤလၢတၢ်သဘျ့အပူၤတက့ၢ်. အဝဲအံၤ မ်ကမ့ၢ်ဝဲဒၣ် ပတၢ်ပာ်သူၣ်ပာ်သး လၢပတၢ်ဟ့ၣ် တိၢ်မၤအူမၤတီၢ်သ့ၣ်တဖၣ်အဖီခိၣ်အဂီၢ်, ဒ်ပတၢ်ဟဲနုာ်အိၣ်အသိး, ဒ်ပတၢ်ဘၣ်ဘျုးအဖီခိၣ်အသိး, လီၤဆီပဝဲနီၢ်ဒီမါဝၤ အိၣ်လၢဟံၣ်ဖိဃီဖိသ့ၣ်တဖၣ်, ပကဘၣ်မၤပ budget, ယဟ့ၣ်ဂံၢ်ဘါတၢ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်, တလါဝဲအံၤန့ၣ် ထံလဲၣ်ဆံးအါ, မ့ၣ်အူလဲၣ်ဆံးအါလဲၣ်, TV လဲၣ်ဆံးအါလဲၣ်, internet အပှ့ၤဆံးအါလဲၣ်, ပဘၣ်မၤဃာ် budget ဂ့ၤလၢပဂီၢ်ဝဲန့ၣ်, တလါကျါန့ၣ် တၢ်မၤဘူၣ်ဒၣ်အံၤ ပဘၣ်ပာ်စၢၤပ budget စ့ၢ်ကီး, ဒီးဒ်ပမ့ၢ်ဟ့ၣ်အီၤန့ၣ် ပဟ့ၣ်အီၤသ့အသိးန့ၣ် ပကဟ့ၣ်အီၤ လၢတၢ်သူၣ်ခုသးခုဟ့ၣ်အီၤတပူၤလံဃီ, လၢတၢ်ဆၢမၤလၤကပီၤကစၢ်ယွၤန့ၣ်တက့ၢ်. အဃိတၢ်ကတိၤလၢခံကတၢၢ်ဒ်လီၤ. Doctor Simon အဖံတဲအီၤဒ်အံၤ, တၢ်လံၤခွါဧၢ, နတၢ်တအိၣ်ဘၣ်အဃိသတးန့ၣ် နတဟ့ၣ်တၢ်ဘၣ်. မ့တမ့ၢ်အီၤန့ၣ် နတဟ့ၣ်တၢ်အဃိသတး နတၢ်တအိၣ်ဘၣ်. ဒီးဖံတဂၤန့ၣ် တဖျိတဲာ်ဖျိတီၤဘၣ်. အဖးလံာ်တဘၣ်ဘၣ်. နာ်က့တၢ်ကတိၤတဖျၢၣ်အံၤ တၢ်လၢ Doctor Simon န့ၣ် ကဲအီၤတၢ်ဆိကမိၣ်သးဂီၤဖးဒိၣ်မး. နတဟ့ၣ်တၢ်အဃိသတးန့ၣ် နတၢ်တအိၣ်ဘၣ်. မ့တမ့ၢ်နတၢ်တအိၣ်အဃိသတးန့ၣ် နတဟ့ၣ်တၢ်ဘၣ်. အဃိဒီးအဝဲန့ၣ်မ့ၢ်တၢ်ကတိၤတခါလၢပကလီၤဆီမုၢ်ကစီဒီး, အဃိဒီးတၢ်လၢဘၣ်သးတဲအီၤန့ၣ် မ်ပကကဲထီၣ်သကိးတၢ်ဆိၣ်ဂ့ၤဆိၣ်ဝါအကျဲးစၢး လၢပတၢ်ဆၢကတီၢ်, လၢပတၢ်အိၣ်မူ, ပတၢ်ဟ့ၣ်ဂံၢ်ဘါ, လၢပတၢ်ကျိၣ်စ့အိၣ် ပထူအိၣ်လွဲအိၣ် ပတၢ်အၢတၢ်သီသ့ၣ်တဖၣ်, အန့ၣ်သတးဒီး ယွၤတၢ်ဆိၣ်ဂ့ၤဆိၣ်ဝါအသီသီဖျၢၣ်ကဘၣ်ပာ်စ့ၢ်ကီးန့ၣ်လီၤ. မ်ယွၤကဆိၣ်ဂ့ၤဘၣ်က့ၤ ပ Ebenezer ကညီဘျၢထံခရံာ်ဖိတၢ်အိၣ်ဖှိၣ်သ့ၣ်တဖၣ် လၢမဲာ်သကိးမဲာ်ဘျၢတတုၤဘၣ်ဆၣ်သနာ်က့ဒီး ပထံၣ်သးမဲာ်ထံကလၤချၢဃံဝဲအံၤမ့ၢ်တၢ်သးခုလီၤ. ဒီးကစၢ်ယွၤကဟ့ၣ်ဂံၢ်ဘါသု, ဒီးကစိာ်ခီသု, ကပၢကဆှၢသုလၢသုတၢ်လဲၤတၢ်က့ၤ သုတၢ်ဖံးတၢ်မၤအပူၤ, ဒီးမ်သုကပျဲကစၢ်ယွၤကလုၢ်ကထါ, ဒီးတၢ်သူၣ်ဝံၣ်သးဆၢ တၢ်သးဝံၣ်စံးထီၣ်ပတြၢၤကစၢ်ယွၤစိာ်ခီသုလၢသုတၢ်အိၣ်မူသုတၢ်ကွၢ်ဆၢၣ်မဲာ်ခဲလၢာ်ခဲဆ့အပူၤန့ၣ် မ့ၢ်တၢ်ဆၢဂ့ၤသုလၢပကီၢ်သးဘိကစၢ်ယ့ၣ်ၡူးခရံာ်မံၤအပူၤန့ၣ်လီၤ.